တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. ပသးခုဒိၣ်မး, ပစံးဘျုးကစၢ်ယွၤ လၢဟ့ၣ်ဒံးပှၤလၢတၢ်မူအသါ, ဒီးတနံၤညါအံၤ ပကအိၣ်မူဒီးမၤဘၣ်ဒံးတၢ်အဃိလီၤ. ဒီးဒ်န့ၣ်အသိးပစံးဘျုးဘၣ်စ့ၢ်ကီး ကစၢ်ခရံာ်လၢဟဲဒီးအုၣ်က့ၤခီၣ်က့ၤပှၤ, ဒီးထုးထီၣ်ကွံာ်ပှၤလၢကယဲၢ်မ့ၢ်တၢ်စၢဃာ်တၢ်အၢတၢ်သီ အက့ၢ်အဂီၤအကလုာ်ကလုာ်မျိုးမျိုးသ့ၣ်တဖၣ်, ဒီးဒ်န့ၣ်အသိး ပစံးဘျုးဘၣ်သးစီဆှံကစၢ် လၢအိၣ်ဒီးပှၤတုၤလီၤလၢခဲကနံၣ်အံၤ, လၢအပၢဒီးပၢၤပှၤ, ဒီးနဲၣ်ပှၤ, ဒီးဆှၢပှၤလၢပသးသမူတၢ်လဲၤသ့ၣ်တဖၣ်အပူၤအဃိလီၤ. တနံၤညါအံၤ ပမ့ၢ်ကွၢ်ဒ်ပပုၢ်သရၣ် မ့ၢ်ကအဝဲဒၣ်ဖးထီၣ်ဝဲဒၣ်ကစၢ်အကလုၢ်ကထါတတီၤန့ၣ်, ပသ့ၣ်ညါဘၣ်လၢကစၢ် ဒိတကျိာ်ဝဲဒၣ်တြဲၤ, ဒ်သိးဒီးတနံၤညါအံၤ ပဝဲနၤယၤကိးဂၤဒဲး ပကအိးထီၣ်န့ၢ်အီၤ လၢအဝဲဒၣ်ကဟဲနုာ် လၢအပူၤအဂီၢ်န့ၣ်လီၤ. အဃိဒီး တနံၤညါအံၤလၢ တၢ်ဟံးန့ၢ်သကိးသးအတၢ်ဂံၢ်တၢ်ဘါ တၢ်ဂ့ၢ်အခိၣ်တီလၢယအဲၣ်ဒိးပာ်လီၤယဲ မ့ၢ်ဝဲဒၣ် ပျဲအဟဲနုာ်လၢနသးန့ၣ်တက့ၢ်. ပျဲအဟဲနုာ်လၢနသးန့ၣ်တက့ၢ်. တနံၤညါအံၤ မ့ၢ်ဝဲဒၣ် တသီအလိၤ, တယဲၢ်အလိၤ လၢကစၢ်ခရံာ်အဝဲဒၣ်လဲၤနုာ်လီၤဝဲဒၣ်ဆူဝ့ၢ်ယရူၤၡလ့ၣ်လၢခံကတၢၢ်တဘျီ, ဒီးပှၤအါဂၤ, ပှၤဂီၢ်မုၢ်အါမး သဂၢၢ်အီၤ, တူၢ်လိာ်အီၤ, စံးထီၣ်ပတြၢၤအီၤ, ကိးထီၣ်ဝဲဒၣ် ဟိၤစဲနၤ, ဟိၤစဲနၤ. ပထံၣ်ဘၣ်လၢပှၤဂီၢ်မုၢ်သ့ၣ်တဖၣ်ပျဲဝဲဒၣ် ကစၢ်ခရံာ် လၢကဟဲနုာ်ဝဲဒၣ်လၢအဝ့ၢ်ပူၤန့ၣ်လီၤ. ဒီးကစၢ်ခရံာ်အဝဲဒၣ် တကွၢ်ကပာ်ဝဲဒၣ် ပှၤဟီၣ်ခိၣ်ဖိသ့ၣ်တဖၣ် အတၢ်ကတိၤဘၣ်. ပသ့ၣ်ညါဘၣ်လၢ ဖဲလၢကစၢ်ခရံာ် အဝဲဒၣ်ဘၣ်တၢ်ဖီၣ်အီၤအခါန့ၣ်ဒီး ပှၤဟီၣ်ခိၣ်ဖိသ့ၣ်တဖၣ် ကိးသတြီထီၣ်ဝဲဒၣ်လၢ ပျၢ်ထီအီၤ, ပျၢ်ထီအီၤလၢထူၣ်စုညါအလိၤအခါန့ၣ် ပထံၣ်ဘၣ်လၢ လၢခံကတၢၢ်န့ၣ် အဝဲဒၣ်ဘၣ်တၢ်ပျၢ်ထီအီၤလၢထူၣ်စုညါအလိၤန့ၣ်လီၤ. ဒီးအခဲအံၤတဘျီန့ၣ် ပထံၣ်ဘၣ်လၢ ပှၤဟီၣ်ခိၣ်ဖိသ့ၣ်တဖၣ်, ပှၤကူပှၤကညီသ့ၣ်တဖၣ် လၢအဝဲဒၣ်အတၢ်ဟဲနုာ်လီၤဆူဝ့ၢ်ယရူၤၡလ့ၣ်အပူၤန့ၣ်ဒီး တြၢၤက့ၤပကစၢ် ကိးသတြီထီၣ်ဝဲဒၣ်လၢ ဟိၤစဲနၤ, ဒီးပကထံၣ်ဘၣ် ကစၢ်ခရံာ်အဝဲဒၣ်နုာ်လီၤဝဲဒၣ်ဆူဝ့ၢ်ယရူၤၡလ့ၣ်အပူၤ, ဒီးဆူတၢ်လုၢ်ဟံၣ် လၢတၢ်သိၣ်က့ၤသီက့ၤတၢ် လၢတၢ်မၤကဆှဲကဆှီထီၣ်က့ၤတၢ်လုၢ်ဟံၣ်လၢအပှဲၤမးဒီး တၢ်အၢတၢ်သီသ့ၣ်တဖၣ်န့ၣ်လီၤ. တနံၤညါအံၤ တၢ်ဂ့ၢ်တခါအံၤ ဒုးသ့ၣ်နီၣ်ထီၣ်က့ၤပဝဲနၤယၤ လၢကစၢ်ခရံာ် ကဟဲကဒီးအသီတဘျီ ဘူးထီၣ်ကဒီးဝဲဒၣ်တနံၤလံ. ဘၣ်ဆၣ်သနာ်က့ဒီး ပဝဲနၤယၤ ကစၢ်လၢအဟဲ ဒီးဒိတကျိာ်တၢ်လၢပတြဲၤအခီၣ်ထံးတဂၤအံၤန့ၣ် မ့ၢ်ပပျဲနုာ်အီၤလၢပသးအပူၤလံဧါ. ပကဆိကမိၣ်သကိး ဒီးပကမၤလိသကိးတၢ်ဂ့ၢ်ဖိသၢဘီန့ၣ်လီၤ. တၢ်ဂ့ၢ်တၢတဘီန့ၣ် တနံၤညါအံၤ ပမ့ၢ်ပှၤသ့ၣ်တဖၣ်လၢအတလၢတပှဲၤဘၣ်, ပအိၣ်ဒီးတၢ်ဂံၢ်စၢ်ဘါစၢ်ကိးဂၤဒဲးလီၤ. ဘၣ်ဆၣ်သနာ်က့ဒီး တနံၤညါအံၤ ပဆူၣ်ထီၣ်အါထီၣ် ဒီးပလၢထီၣ်ပှဲၤထီၣ်ဝဲဒၣ်သ့ဒီးန့ၣ် ခီဖျိလၢပကစၢ်ခရံာ်အဃိန့ၣ်လီၤ. အဃိဒီးတနံၤညါအံၤ တၢ်ဂ့ၢ်တၢတဘီလၢအမ့ၢ်ဝဲဒၣ် နကျဲလၢအဟါမၢ်တဖၣ်အဂီၢ် ပျဲအဝဲဒၣ်နုာ်လီၤလၢနသးအပူၤန့ၣ်တက့ၢ်. နကျဲလၢအဟါမၢ်တဖၣ်အဂီၢ်န့ၣ် ပျဲအဝဲဒၣ်နုာ်လီၤလၢနသးအပူၤန့ၣ်တက့ၢ်. ပဝဲဒၣ် ပမ့ၢ်ဒၣ်ပှၤဟီၣ်ခိၣ်ဖိန့ၣ်လီၤ. ပမ့ၢ်အိၣ်ဘၣ်လၢဟီၣ်ခိၣ်, ဒီးပမ့ၢ်အီဘၣ်ထံ, ပမ့ၢ်အီၣ်ဘၣ်တၢ်အီၣ်သ့ၣ်တဖၣ်လၢဟဲထီၣ်ထီၣ်လၢဟီၣ်ခိၣ်, ဘၣ်ဆၣ်သနာ်က့ဒီး ပတသ့ၣ်ညါဟီၣ်ခိၣ်အဂ့ၢ်အကျိၤခဲလၢာ်ဘၣ်. တဘျီဘျီပလဲၤတၢ် ပကျဲကမၣ်သ့, တဘျီဘျီပလဲၤတၢ် ပကျဲကတၢၢ်ဝဲဒၣ်သ့, ဒီးပလဲၤတၢ်တဘျီဘျီန့ၣ်ဒီး ပကျဲတံာ်တာ်ဝဲဒၣ်လၢတၢ်ဂ့ၢ်အကလုာ်ကလုာ်မျိုးမျိုးသ့ၣ်တဖၣ်သ့ဝဲဒၣ်န့ၣ်လီၤ. အဒိန့ၣ် ပှၤလၢအတသ့ၣ်ညါကျဲသ့ၣ်တဖၣ် လၢညါခီအဆၢကတီၢ်န့ၣ် လၢအပူၤကွံာ်နံၣ်သ့ၣ်တဖၣ် ဘၣ်လဲၤတၢ်ဒီး compass လၢအမ့ၢ်ဝဲဒၣ် သံလိုင်းအိမ်မြှောင် န့ၣ်လီၤ. ဘၣ်လဲၤဒ်တၢ်နဲၣ်အီၤအသိး, ဘၣ်ဆၣ်မုၢ်မဆါတနံၤညါအံၤ စိၤဆၢကတီၢ်တၢ်လဲၤထီၣ်လဲၤထီအဖီခိၣ်န့ၣ် ပထံၣ်လၢပှၤလၢအလဲၤတၢ် ပှၤလၢအလဲၤက့ၤတၢ်သ့ၣ်တဖၣ် သူဝဲဒၣ် GPS ဒီးအခဲအံၤန့ၣ် ဖဲနတသ့ၣ်ညါတၢ်လီၢ်တၢ်ကျဲသ့ၣ်တဖၣ် နတသ့ၣ်ညါကျဲအဆၢကတီၢ်အခါန့ၣ် နနုာ်လီၤ ဒီးနကွၢ်လၢ GPS နကွၢ်လၢ Google Map သ့ၣ်တဖၣ်အပူၤန့ၣ်ဒီး နထံၣ်ဘၣ်တၢ်ခဲလၢာ်ခဲဆ့ ဒီးနဲၣ်ပျးနၤကျဲန့ၣ်လီၤ. တနံၤညါအံၤ ပှၤကူပှၤကညီသ့ၣ်တဖၣ်အဂီၢ် GPS မ့တမ့ၢ်ဘၣ်ဒီး compass မ့ၢ်ကဲဘျုးကဲဖှိၣ်ထဲထဲအံၤညါ လၢအဝဲသ့ၣ်အတၢ်လဲၤကျဲအဂီၢ်န့ၣ် ပဝဲနၤယၤ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ် ကစၢ်ခရံာ်အဝဲဒၣ်တဲလီၤအသး ယဲဒၣ်အံၤ ယမ့ၢ်ကျဲ တၢ်မ့ၢ်တၢ်တီဒီးတၢ်မူန့ၣ်လီၤ. ကျဲလၢအဂ့ၤကတၢၢ် ဒီးကျဲလၢအတကမၣ်န့ၣ် မ့ၢ်ဝဲဒၣ် ပကစၢ်အတၢ်သိၣ်လိပှၤ ဒီးပကစၢ်အတၢ်အိၣ်ဒီးပှၤ ဒီးအဝဲဒၣ်အတၢ်နဲၣ်ပှၤန့ၣ်လီၤ. အဃိဒီးတနံၤညါအံၤ နကျဲလၢအဟါမၢ်သ့ၣ်တဖၣ်အဂီၢ်န့ၣ် မ့တမ့ၢ်လၢကစၢ်ခရံာ်နုာ်လီၤလၢနသးပူၤဒီးနဲၣ်န့ၢ်နၤန့ၣ် အလီၢ်အိၣ်ဝဲဒၣ်လၢ တၢ်လီၤပျံၤလီၤဖုး တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ်လီၤ. ဘၣ်ဆၣ် တုၤမ့ၢ်နပျဲလၢအဝဲဒၣ်ကနုာ်လီၤလၢနသးပူၤဒီးနဲၣ်န့ၢ်နၤ အဆၢကတီၢ်န့ၣ် တနံၤညါအံၤကမ့ၢ်ဝဲဒၣ် တၢ်လၢတၢ်ပှဲၤလၢနသးသမူအတၢ်လဲၤအဂီၢ်န့ၣ်လီၤ. ထဲတမံၤလီၤ. နမ့ၢ်နၢ်ဟူအဝဲဒၣ်ဒိတကျိာ်တြဲၤန့ၣ်ဒီး ပျဲအဟဲနုာ်လၢနသးအပူၤန့ၣ်တက့ၢ်. နကျဲလၢအဟါမၢ်သ့ၣ်တဖၣ် အဝဲကကတဲာ်ကတီၤန့ၢ်နၤ လၢနသးသမူအတၢ်လဲၤအပူၤန့ၣ်လီၤ. တၢ်ဂ့ၢ်ခံခါတခါ သးလၢအခံးတဖၣ်အဂီၢ်, သးလၢအခံးတဖၣ်အဂီၢ်, တၢ်လၢပှၤကညီအဒီတဂၤညါ တၢ်လၢအမးကတၢၢ် ဒီးတၢ်လၢအကိၤကတၢၢ်န့ၣ် မ့ၢ်ဝဲဒၣ်သးန့ၣ်လီၤ. တမ့ၢ်ယတဲဘၣ်, အိၣ်ဒၣ်ပှၤကူၣ်ဘၣ်ကူၣ်သ့သ့ၣ်တဖၣ် ပာ်ပနီၣ်ဝဲဒၣ်, ပာ်ပနီၣ်ဝဲဒၣ်န့ၣ်လီၤ. ပှၤကညီတဂၤအတၢ်အိၣ်မူ နကမၤပှံာ်လီၤအဝဲဒၣ်အသးလၢအကိၢ်ကနံတခါအံၤန့ၣ် တမ့ၢ်တၢ်လၢအညီဘၣ်, တမ့ၢ်တၢ်လၢအညီဘၣ်. အဃိဒီး ပမ့ၢ်ကွၢ်ကွံာ်လၢ တၢ်အစံၣ်စိၤတဲစိၤသ့ၣ်တဖၣ် လၢတၢ်အုၣ်သးလၢကစၢ်အကလုၢ်ကထါပာ်ဖျါဝဲဒၣ် တၢ်လၢပှၤဟီၣ်ခိၣ်ဖိသ့ၣ်တဖၣ်န့ၣ် အခိၣ်မးဒီးအခိၣ်ကိၢ်ဝဲဒၣ်ဒိၣ်မး, မ့ၢ်ဂ့ၢ်ဒ်လဲၣ်, တဘျီခါမ့ၢ်ပှၤသ့ၣ်တဖၣ်လၢအိၣ်လၢတၢ်ခံးကျါ, တဘျီခါမ့ၢ်ပှၤသ့ၣ်တဖၣ်လၢ မူဖဲအသးမၤဖဲအသးန့ၣ်လီၤ. ဒီးကစၢ်ယွၤအဲၣ်အဝဲသ့ၣ်ဒိၣ်နီၢ်မး, ဒီးဒုးထံၣ်အဝဲသ့ၣ်လၢတၢ်ကပီၤ, ဒီးကစၢ်အုၣ်က့ၤခီၣ်က့ၤအဝဲဒၣ်သ့ၣ်တဖၣ် ခီဖျိလၢ ဖိခွါကစၢ်ခရံာ်အတၢ်တူၢ်သံအသးလၢသ့ၣ်ဖျၢၣ်ထူၣ်စုညါအလိၤ ဒိးန့ၢ်ဘၣ်ဝဲဒၣ်တၢ်ထူၣ်ဖျဲးလၢလၢပှဲၤပှဲၤ ဒီးဒိးန့ၢ်ဘၣ်ဝဲဒၣ်တၢ်ကပီၤလၢလၢပှဲၤပှဲၤလီၤ. ဘၣ်ဆၣ် အဝဲသ့ၣ်အသူၣ်အသး တဆီတလဲခဲလၢာ်ဘၣ်. အဃိဒီးပထံၣ်ဘၣ်လၢပှၤအံၣ်စရ့လးဖိသ့ၣ်တဖၣ် လၢစီၤမိၤၡ့အတၢ်ပၢတၢ်ဆှၢအပူၤ, လၢစီၤမိၤၡ့အတၢ်တီခိၣ်ရိၣ်မဲအပူၤ မၤကမၣ်တၢ် ဃ့ပျၢ်အတၢ်ကမၣ်, ကစၢ်ယွၤပျၢ်အတၢ်ကမၣ် ကစၢ်ယွၤအဲၣ်အီၤလီၤ. ဒီးမၤကဒီးတၢ်ကမၣ်, ဃ့ပျၢ်အတၢ်ကမၣ်, ဘၣ်ဆၣ်သနာ်က့ဒီးကစၢ်ယွၤအဲၣ်အီၤန့ၣ်လီၤ. အဃိဒီးလၢလံာ်ဝံယံးရမံယၤ ပာ်ဖျါထီၣ်ဝဲဒၣ်, ဒီးပသ့ၣ်ညါကိးဂၤဒဲးလၢအမ့ၢ်ဝဲဒၣ် ယအဲၣ်တ့ၢ်နၤလၢတၢ်အဲၣ်အထူအယိာ်, ယအဲၣ်တ့ၢ်နၤလၢတၢ်အဲၣ်အထူအယိာ်, ယမိၣ်နၤလၢတၢ်ဘျုးတၢ်ဖှိၣ်. ကစၢ်ယွၤအတၢ်အဲၣ်တမ့ၢ်တခါသိဘၣ်, တမ့ၢ်ထဲတဘျီဘၣ်, မ့မ့ၢ်တခီအဝဲဒၣ်အဲၣ်ပှၤလၢတၢ်အဲၣ်အထူအယိာ်, ပမ့မ့ၢ်တၢ်ကယၢၢ်ပှၤဒ်လဲၣ်ဒ်လဲၣ်, ပတၢ်မ့ၢ်တၢ်မ့ၢ်အိၣ်ဒ်လဲၣ်ဒ်လဲၣ်, ဘၣ်ဆၣ်သနာ်က့ အဝဲဒၣ်အဲၣ်ပှၤလၢတၢ်အဲၣ်အထူအယိာ်န့ၣ်လီၤ. လံာ် 1 ယိၤဟၣ်အဆၢဒိၣ် 1 အဆၢဖိ 5 ပာ်ဖျါဝဲဒၣ်လၢ ကစၢ်ယွၤန့ၣ်မ့ၢ်ဝဲဒၣ်တၢ်ကပီၤန့ၣ်လီၤ. အဃိဒီးပကထံၣ်ဘၣ်လၢကစၢ်ယွၤမ့ၢ်တၢ်ကပီၤ, တဘျီတခီၣ်အခါန့ၣ် ပှၤဟီၣ်ခိၣ်ဖိသ့ၣ်တဖၣ်ဘၣ်အိၣ်ဝဲဒၣ်လၢတၢ်ခံးကျါ, ဒီးတထံၣ်ဘၣ်တၢ်ကပီၤအဆၢကတီၢ်န့ၣ်လီၤ. ဘၣ်ဆၣ်သနာ်က့ဒီးကစၢ်ယွၤကတဲာ်ကတီၤန့ၢ်ပှၤဟီၣ်ခိၣ်ဖိသ့ၣ်တဖၣ် လၢတၢ်ကပီၤ ဒ်ကစၢ်လၢအမ့ၢ်ဝဲဒၣ်တၢ်ကပီၤအပၢ်အသိးန့ၣ်လီၤ. ဒီးထုးထီၣ်ကွံာ်ပှၤ လၢကယဲၢ်မ့ၢ်တၢ်အၢတၢ်သီတၢ်စၢဃာ်, စဲပနီၣ်ပှၤ ဒ်သိးဒီးပမ့ၢ်အပှၤသ့ၣ်တဖၣ်, ပမ့ၢ်တဲလၢပယီၤကျိာ်န့ၣ် တံဆိပ်ခတ်ထားပြီးသား, စဲပနီၣ်ပှၤ, ဒီးတကးဒံးဘၣ် တဲဝဲဒၣ် ဟ့ၣ်ပှၤလၢ မူခိၣ်တၢ်လီၢ်န့ၣ်လီၤ. ဟ့ၣ်ပှၤလၢမူခိၣ်တၢ်လီၢ်န့ၣ်လီၤ. အဃိဒီး တနံၤညါအံၤကစၢ်လၢပဘါအီၤတဂၤအံၤန့ၣ် မ့ၢ်ကစၢ်လၢအဂ့ၤထဲထဲအံၤညါ, ပကဘၣ်ဘူၣ်ထီၣ်ဘါထီၣ်အီၤလၢသူၣ်လၢသးလၢတၢ်မ့ၢ်တၢ်တီန့ၣ်လီၤ. ဘၣ်ဆၣ်သနာ်က့ဒီး ဒ်ပမ့ၢ်ပှၤဟီၣ်ခိၣ်ဖိအသိး တဘျီဘျီ ပအိၣ်ဒီးသးလၢအခံးသ့ၣ်တဖၣ် လၢပတၢ်ဘူၣ်ထီၣ်ဘါထီၣ်ကစၢ်ယွၤအပူၤဒၣ်လဲာ် ပအိၣ်ဒီးသးလၢအခံးသ့ၣ်တဖၣ်လၢပဆီတလဲကွံာ်အီၤ တသ့တန့ၢ်ဘၣ်သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. တနံၤညါအံၤ ပျဲကစၢ်ယွၤဟဲနုာ်လၢနသးအပူၤ ဒ်သိးဒီး အဝဲဒၣ်ကဆီတလဲကွံာ်န့ၢ်နသးလၢအခံးသ့ၣ်တဖၣ်န့ၣ်တက့ၢ်. နမ့ၢ်ဆီတလဲဒၣ်နသးဒၣ်ဝဲဒုန့ၣ် တန့ၢ်ဘၣ်, တန့ၢ်ဘၣ်. ပှၤလၢအဆီတလဲန့ၢ်နၤကဘၣ်အိၣ်ဝဲဒၣ်တဂၤ, အဝဲန့ၣ်မ့ၢ်ဝဲဒၣ်ခရံာ်ကစၢ်န့ၣ်လီၤ. အဃိဒီးပျဲအဝဲဒၣ်ဟဲနုာ်လၢနသးပူၤ, ဒီးဆီတလဲန့ၢ်နသးလၢအခံးသ့ၣ်တဖၣ် ဆူသးလၢအကပီၤန့ၣ်တက့ၢ်. ဒီးသၢဘီတဘီဒီးအကတၢၢ်တဘီန့ၣ်လီၤ. သၢဘီတဘီဒီးအကတၢၢ်တဘီန့ၣ်လီၤ. သးလၢအပှဲၤဒီးတၢ်ပျံၤတၢ်ဖုး, တၢ်ကိၢ်တၢ်ဂီၤ, ဒီးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်အဂီၢ်, ပျဲအဝဲဒၣ်ဟဲနုာ်လၢနသးပူၤန့ၣ်တက့ၢ်. သးလၢအပှဲၤဒီးတၢ်ပျံၤတၢ်ဖုး, တၢ်ဘၣ်ယိၣ်ဘၣ်ဘီ, တၢ်ကိၢ်တၢ်ဂီၤသ့ၣ်တဖၣ်အဂီၢ်န့ၣ်, ပျဲအဝဲဟဲနုာ်လၢနသးပူၤန့ၣ်တက့ၢ်. ကစၢ်အကလုၢ်ကထါတဲဝဲဒၣ် လၢပတၢ်အိၣ်မူပူၤ, လံာ်ထါစံးထီၣ်ပတြၢၤ 100 အဆၢဖိ 2, မၤယွၤအတၢ်ဒီးတၢ်သးခု, ဟဲဆူအိၣ်ဒီးတၢ်သးဝံၣ်န့ၣ်တက့ၢ်. တနံၤညါအံၤ ကစၢ်ဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ် လၢပမ့ၢ်ယွၤအပှၤမၤသကိးတၢ်လီၤ. ပအိၣ်မူတစိၤတလီၢ်ဖိဘၣ်ဆၣ်သနာ်က့ဒီး, ကစၢ်ယွၤအကလုၢ်ကထါ တတဲပှၤလၢပကဘၣ်အိၣ်ဘှံးလၢတၢ်တစိၤတလီၢ်အံၤအပူၤဘၣ်. မ့မ့ၢ်ကစၢ်ယွၤအကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤလၢ လဲၤလၢဟီၣ်ခိၣ်ဒီဘ့ၣ်ညါ, စံၣ်တဲၤတဲလီၤယွၤအကလုၢ်ကထါတၢ်မ့ၢ်တၢ်တီ. ပမ့ၢ်အိၣ်မူဘၣ်ပသးအနံၣ်လါဖိစှၤစှၤလီၤဘၣ်ဆၣ်သနာ်က့ဒီး ပဘၣ်မ့ၢ်ပှၤသ့ၣ်တဖၣ်လၢလဲၤတၢ်, ပကဘၣ်မ့ၢ်ပှၤသ့ၣ်တဖၣ်လၢအလဲၤတၢ်န့ၣ်လီၤ. ပတၢ်အိၣ်မူတကတၢၢ်ဘၣ်, ပကဘၣ်လဲၤတၢ်, ပကဘၣ်လဲၤတၢ်တုၤတၢ်လၢတၢ်ပှဲၤတစုန့ၣ်လီၤ. အအံၤကစၢ်ယွၤအတၢ်မၤလိာ်လၢပဝဲနၤယၤသ့ၣ်တဖၣ်အဂီၢ်န့ၣ်လီၤ. လၢပတၢ်လဲၤတၢ်အပူၤန့ၣ်ဒီး ပကဘၣ်လဲၤတၢ် မၤတၢ်လၢတၢ်သးခုအပူၤန့ၣ်လီၤ. ဘၣ်ဆၣ်သနာ်က့ဒီး တနံၤညါအံၤပဝဲကိးဂၤဒဲး ပသးခုထီဘိတကဲဘၣ်. မ့မ့ၢ်တခီန့ၣ် ပအိၣ်ဒီး ဟံၣ်ဖိဃီဖိအတၢ်ကွၢ်ဆၢၣ်မဲာ်, ဟံၣ်ဖိဃီဖိအတၢ်အုၣ်ကီခဲ, တၢ်ဆူးတၢ်ဆါ, ဒီးတၢ်ဂ့ၢ်အကလုာ်ကလုာ်မျိုးမျိုးသ့ၣ်တဖၣ်န့ၣ်လီၤ. ဘၣ်ဆၣ်တနံၤညါအံၤ ပျဲစၢကွၢ်, ပျဲကစၢ်ယွၤနုာ်လီၤလၢနသးပူၤ, ဒီးမၤတၢ်, ပျဲအဝဲဒၣ်မၤတၢ်လၢလၢပှဲၤပှဲၤန့ၣ်တက့ၢ်. နကဒိးန့ၢ်ဘၣ်တၢ်သးခုအလၢအပှဲၤလၢအဝဲဒၣ်အအိၣ်န့ၣ်လီၤ. အဃိသတးဒီးတနံၤညါအံၤ ကစၢ်ယွၤအကလုၢ်ကထါတနီၤလၢ ဒုးသ့ၣ်နီၣ်ထီၣ်က့ၤပှၤ ဒ်သိးဒီးပကပှဲၤဒီးတၢ်သးခုနီၤ. ပမ့ၢ်ကွၢ်လၢ လံာ်ထါစံးထီၣ်ပတြၢၤ 119 အဆၢဖိ 162 န့ၣ် ပကထံၣ်ဘၣ်ကစၢ်ယွၤအကလုၢ်ကထါပာ်ဖျါဝဲဒၣ်ဒ်လဲၣ်. လံာ်ထါစံးထီၣ်ပတြၢၤ 119 အဆၢဖိ 162 န့ၣ် ကစၢ်အကလုၢ်ကထါတဲဝဲဒၣ်ဒ်အံၤန့ၣ်လီၤ. ယသူၣ်ဖှံသးညီလၢနကလုၢ်ကထါအဃိ, ဒ်ပှၤလၢအထံၣ်န့ၢ်တၢ်ဂုာ်န့ၢ်အါအါကလဲာ်အသိးန့ၣ်လီၤ. မ့တမ့ၢ်လၢကစၢ်အကလုၢ်ကထါအဃိန့ၣ် မုၢ်မဆါတနံၤညါအံၤ ပသူၣ်ခုသးခု သူၣ်ဖှံသးညီတကဲလၢၤဘၣ်. မ့တမ့ၢ်လၢကစၢ်အိၣ်လၢပသးပူၤဒီးမၤတၢ်အဃိန့ၣ် တနံၤညါအံၤ ပအိၣ်ပှဲၤမးဒီးတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ် ပသးခုတကဲဘၣ်န့ၣ်လီၤ. အဃိဒီး ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်မ့ၢ်အိၣ်လၢပပူၤအဃိန့ၣ် တနံၤညါအံၤပသးဖှံထီဘိကဲဝဲဒၣ်န့ၣ်လီၤ. မ့ၢ်ဂ့ၢ်ဒ်လဲၣ်, ကစၢ်မၤတၢ်လၢပပူၤအဃိလီၤ. ဒီးအသီတဘီန့ၣ် ဘၣ်ဃးဒီးတၢ်သ့ၣ်ညါ လံာ်ထါစံးထီၣ်ပတြၢၤ 37 အဆၢဖိ 4, လံာ်ထါစံးထီၣ်ပတြၢၤ 37 အဆၢဖိ 4 န့ၣ် တဲဝဲဒၣ်, မုၢ်လၢ်စ့ၢ်ကီးတၢ်လၢယွၤအပူၤတက့ၢ်, ဒီးကဟ့ၣ်လီၤနၤလၢနသးအတၢ်ဃ့တဖၣ်လၢနသးလီၤ. ဒီးကဟ့ၣ်လီၤနၤလၢနသးအတၢ်ဃ့တဖၣ်လၢနသးန့ၣ်လီၤ. တနံၤညါအံၤ ဖဲလၢကစၢ်အိၣ်လၢနပူၤအခါန့ၣ် ဖဲလၢနဃ့တၢ်, ဖဲလၢနသးလီတၢ်အဆၢကတီၢ်န့ၣ် အဝဲဒၣ်ကမၤလၢပှဲၤန့ၢ်နၤ, ဒီးကကတဲာ်ကတီၤန့ၢ်နၤလၢတၢ်အဂ့ၤကတၢၢ်န့ၣ်လီၤ. ဒီးလၢခံကတၢၢ်တခါန့ၣ်, လၢခံကတၢၢ်တခါန့ၣ် လၢတၢ်ရ့လိာ်ဘၣ်ထွဲဒီးအီၤ. လံာ်ယိၤဟၣ်အဆၢဒိၣ် 4 အဆၢဖိ 36, လံာ်ယိၤဟၣ်အဆၢဒိၣ် 4 အဆၢဖိ 36 န့ၣ်လီၤ. တဲဝဲဒၣ်, ဒီးပှၤလၢအကူးတၢ်န့ၣ် န့ၢ်ဘၣ်အဘူးအလဲ, ဒီးဂၤဖှိၣ်အတၢ်သူတၢ်သၣ်လၢတၢ်မူလီၤထူလီၤယိာ်အဂီၢ်, ဒ်သိးပှၤလၢအဖှံတၢ်, ဒီးပှၤလၢအကူးတၢ်န့ၣ် ကသးခုဝဲခံဂၤလၢာ်လီၤ. ပှၤလၢအဖှံတၢ်, ဒီးပှၤလၢအကူးတၢ်, ကသးခုဝဲဒၣ်ခံဂၤစလၢာ်အဂီၢ်န့ၣ်လီၤ. တနံၤညါအံၤ ကစၢ်ယွၤ အဝဲဒၣ်ဆှၢလီၤဝဲဒၣ်ဖိခွါထဲတဂၤလၢအမ့ၢ်ဝဲဒၣ်ပကစၢ်ခရံာ်, ဒ်သိးဒီး ကအုၣ်က့ၤခီၣ်က့ၤပှၤ, ဒီးကစၢ်ခရံာ်အနီၢ်ကစၢ်တဲဝဲဒၣ် ယဟဲဒ်သိးဒီး ယကဃု ပှၤလၢအဟါမၢ်သ့ၣ်တဖၣ်, သးသမူလၢအလီၤမၢ်သ့ၣ်တဖၣ်, တနံၤညါအံၤ ပအိၣ်မူကစီဒီလီၤ. ဘၣ်ဆၣ်သနာ်က့ဒီး ပကဘၣ်က့ၤဆိကမိၣ်လီၤက့ၤ ပအိၣ်မူဘၣ်ဆၣ်သနာ်က့ဒီး မ့ၢ်ပသးသမူလီၤမၢ်ဧါ. မ့တမ့ၢ်ဘၣ်ဒီး ပအိၣ်မူကစီဒီလီၤ. ဘၣ်ဆၣ်သနာ်က့ ပပျဲကစၢ်ယွၤမၤတၢ်လၢပပူၤကစီဒီဧါ. ဘၣ်က့ၤဆိကမိၣ်က့ၤအီၤန့ၣ်လီၤ. အဃိဒီး တနံၤညါအံၤ ကစၢ်အကလုၢ်ကထါလၢမၤဂၢၢ်မၤကျၢၤထီၣ်က့ၤပှၤန့ၣ် ဖဲလၢလံာ်တၢ်လီၣ်ဖျါအဆၢဒိၣ် 3 အဆၢဖိ 20 န့ၣ်လီၤ. ပှၤတဂၤ လၢအမ့ၢ်ဝဲဒၣ် ကစၢ်အဝဲဒၣ်ဆၢထၢၣ်လၢတြဲၤအခီၣ်ထံး ဒီးဒိတကျိာ်တၢ်န့ၣ်လီၤ. ပှၤလၢအနၢ်ဟူအကလုၢ် ဒီးအိးထီၣ်ဝဲသ့ၣ်တဖၣ်န့ၣ် အဝဲဒၣ်ကလဲၤနုာ်ဆူအအိၣ် ဒီးအီၣ်ဃုာ်အီဃုာ်တၢ်ဒီးအီၤလၢဟါအီၤ, ဒီးကအီၣ်ဃုာ်အီဃုာ်ဒီးယၤလီၤ. ကအီၣ်တၢ်အီတၢ် ဒီးဟံၣ်ကစၢ်န့ၣ် ဒီးအဝဲဒၣ် ကအီၣ်ဃုာ်အီဃုာ်တၢ်ဒီးခရံာ်န့ၣ်လီၤ. အဃိဒီး တနံၤညါအံၤ ဒီပုၢ်ဝဲၢ်လၢတၢ်အဲၣ်အီၤကိးဂၤဒဲးဧၢ, ကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်န့ၣ် တကမၣ်ဝဲဘၣ်. ပမ့ၢ်က့ၤကွၢ်က့ၤလၢမုၢ်နံၤမုၢ်သီသ့ၣ်တဖၣ်ဒ်န့ၣ် မုၢ်နံၤလၢခံကတၢၢ် the Day of Atonement မ့တမ့ၢ်ဘၣ်ဒီး the judgment, the Day of Judgment ဘူးထီၣ်လံ. တနံၤညါအံၤ လၢနၤယၤပတၢ်အိၣ်ကတဲာ်ကတီၤပသးအပူၤန့ၣ်ဒီး ပပျဲကစၢ်ယွၤနုာ်လီၤဒီးပၢတၢ်လၢပသးပူၤလံဧါ. မ့မ့ၢ်တခီ ပပာ်ပသး ကိးကနံၤ ဒီးပတပာ်နၢ်ဟူပသးလၢကစၢ်ယွၤအတၢ်ဒိတကျိာ်တြဲၤ လၢကနုာ်လီၤလၢပသးအပူၤန့ၣ်ဧါ. မ့မ့ၢ်တခီ မ့တမ့ၢ်ဘၣ်ဒီး ပဟးထီၣ်ကွံာ်လၢတၢ်လီၢ်ခံ တၢ်လၢဟံၣ်န့ၣ်လၢအလီၢ်ခံန့ၣ်အိၣ်ဒီးတြဲၤဖိဒံး ပဟးထီၣ်လၢတြဲၤဒီးမ့ၢ်ပပာ်တ့ၢ် ကစၢ်လၢအဒိတကျိာ်ပတြဲၤထဲတဂၤ လၢကနုာ်လီၤလၢပဟံၣ်ပူၤန့ၣ်ဧါ. ပကဘၣ်က့ၤဆိကမိၣ်ထီၣ်က့ၤအီၤန့ၣ်လီၤ. မ့တမ့ၢ်ဘၣ်န့ၣ်ဒီး မ့ၢ်ပတူၢ်လိာ်အီၤ ဒီးပအီၣ်သကိးအီသကိးတၢ်ဒီးအီၤ လၢပသးသမူအတၢ်လဲၤအပူၤဧါ. ပကဆိကမိၣ်ထီၣ်က့ၤအီၤ ဒီးတနံၤညါအံၤ ပကမၤဂၢၢ်မၤကျၢၤထီၣ်က့ၤ ပသးသမူအတၢ်လဲၤ, ပကပျဲအဝဲဒၣ်နုာ်လၢပသးပူၤ ဒ်သိးဒီး ကကတဲာ်ကတီၤန့ၢ်ပှၤကျဲလၢအဟါမၢ်သ့ၣ်တဖၣ်, ဒ်သိးဒီး ကကတဲာ်ကတီၤန့ၢ်ပှၤသးလၢအကပီၤ, ဒီးဒ်န့ၣ်အသိး ကကတဲာ်ကတီၤန့ၢ်ပှၤသးလၢအပှဲၤဒီးတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီတၢ်ကိၢ်တၢ်ဂီၤသ့ၣ်တဖၣ် ဆူသးလၢအပှဲၤဒီးတၢ်သးခု လၢသးသမူအတၢ်လဲၤခီဖျိအပူၤန့ၣ်ဧါ. ပကဆိကမိၣ်က့ၤ ဒီးပကမၤလီၤတံၢ်က့ၤ တနံၤညါသးသမူအတၢ်လဲၤဒ်တၢ်ဂ့ၢ်အခိၣ်တီစံးဘၣ်ပှၤအသိး, ပျဲအဟဲနုာ်လၢနသးန့ၣ်တက့ၢ်. မ်ကစၢ်ဆိၣ်ဂ့ၤက့ၤ ယွၤအပှၤမုၣ်ကိးဂၤဒဲး ထူးထူးတီၤတီၤတက့ၢ်. တၢ်ဘျုးဒိၣ်မးန့ၣ်လီၤ.